ဘဲခါ ဘဲခါ, တၢ်နၢ်လီၤအံၤန့ၣ်. ဃုမၢ်ထီၣ်ဃုဘၣ်ဂၤ, ခံဂၤဂ့ၤ ခံဂၤဂ့ၤ အသီဝဲ, ဝါ, န့ၣ် မ့ၢ်လီၤခီက့ၤ See her rolling up, Uber black Cadillac, high heel boots and a sexy body full of tats. Baby's bad, oh baby's hella bad. After her there ain't no coming back. Wanna take a run at that? I think she's feeling me. Turn it up a few degrees. My imagination of her body gets the best of me. ဘဲခါ ဘဲခါ, တၢ်နၢ်လီၤအံၤန့ၣ်. ဘဲခါလၢလၢလဲၣ်ကွၢ်လၢဒဲဒ်ကဲပှၤဃါဒီးဖံးတိလိချံန့ၣ်, အဝဲ ဖုသရၣ်ဒိၣ်အမါဒ်ဘဲခါယမါရၣ်နၤ, ဝီလီၤသးကနၤ, ဖါတံၢ်သးပှၢ်တဂ့ၤန့ၣ် ဒ်ပှၤတဘဲခါယခိၣ်သးဃံလ့ကၠီဒီး ယပှဲၤထိၣ်လိာ်ဘံၣ်ဒ်နၤ ဒ်ပီကဲ အကကန့ၣ်လီၤ. ဖုသရၣ်ဒိၣ်နာ်က့န့ၣ် ဒ်ဝဲအဝဲအတၢ်စှၤကဲ နကွၢ်သရၣ်မုၣ်ဂၤယဲ ဒ်ဘဲခါယဲ မဲာ်လၢကၠီ တၢ်မုၢ် အကစၢ်မဲာ်လၢကၠီန့ၣ် တၢ်မိၣ်သးဘဲခါ ညါပျၢ်လဲၣ်လဲၣ်နီၤ. တဖု, တဖု, တန့ၣ်လူထဲညါဖိမံၤယါ. ဆူၣ်ထီၣ်ကနၣ်ဘိလံ, ဆူၣ်န့ၣ်, န့ၣ်ဆူၣ်ထီၣ်နၣ်, တဖုတိၢ်ဝဲဘိဒီးတပရဲၣ်. ဒ်တကျါတဘိတကံလိၣ်ဘူးဟီ, ညါနကွၢ်ဆံလီၤကဲလီၤ နကွၢ်အနီၢ်ဖးဂ့ၤအဂီၢ်က့ၤဘၣ်. အနံၣ်ယဲ, တၢ်ဒိဝဲနီၤ. အီမဆူလဲၣ်, ဒ့ဖိ, ဟါ, ကၠိတကိးမံသးမုၢ်, တၢ်ညၣ်လဲလဲလီၤ, ဝါ, ကနၤလီၤ ဖဲဖဲလီၤ, ဟဲထူဝဲ အဂ့ၢ် အီၣ်မူနီၤ အီၣ်မူနီၤ အကနၤအီၣ်ဒိၣ်ခီၣ်ဒံးဖိ, အဒိၣ်ကနၤ, ကနၤ, န့ၣ်န နမ့ၢ်လီၤစံးလၢနပၢ်ဒ်န့ၣ် နပၢ်တဲ, ပှၤက့ဒိၣ်မး, ပှၤတၢ်ပိာ်ကျိ, တၢ်မၤဘၣ်ပညၣ်မၤတၢ်န့ၣ် ခွံညါသီဂၤအံၤ တၢ်ကွၢ်က့ၤဃုမၢ်သီဃုဘၣ်ဂၤ, ခံဂၤဂ့ၤ ခံဂၤဂ့ၤ အသီဝဲ, ဝါ, န့ၣ် မ့ၢ်လီၤခီကဲၤ, အိၣ်ဂၤဒီး နသးကွၢ်န့ၣ်မ့ၢ်လဲၣ်, ဒီဒူၣ်ဝဲ, နံၤဒီး, တၢ်မ့ၢ်လီၤခီကဲၤကယၤ အီၣ်ကနၣ် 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 အမူနီၤ, ကဟံးဆူၣ်ဝဲ မ့ၢ်နပာ်ဒ်ဆိလိၤ, ထီၣ်ကစၢၢ်လီၤကလိၤ ခီဂာ်ပီၣ်လဲၣ်ထံယိာ် ယီၢ်လီၤခိၣ်တၢ်လူၢ်တၢ်တြီ ထံမုၢ်တိၢ်ဒိဘျဲၣ်, လံာ်ဘီကၠီၣ်ဃ့ ဘဲဂၤ, ယနီၣ်တၢ်မး. ကဲထံတဘီမးမး အဝံၤတဘီ. ဘီမးမးဝံၤတဘီ. အသၢလါလီၤ, လီၤဖံသၢလါန့ၣ်, မ့ၢ်ဝဲလီၤ, လီၤဖံသၢလါမ့ၢ်ဝဲ, နတဲလီၤ, မ့ၢ်လၢပအိၣ်ခိးကနၣ်, နအိၣ်အဲၣ်လီၤ, သၢလါမ့ၢ်လူၤဒီးသုကျိဝဲန့ၣ်ဒၣ်, နဆိကမိၣ်တဂၤလၢကိရံ, နဆိကမိၣ်တဂၤကိရံန့ၣ်. ဒီးဖဲအီၤမ့ၢ်မၤနီၤ, လၢခံဆွဲဘၣ်, အလၢခံဆွဲ, တဘဲနၤ, ယကွၢ်, ယမ့ၢ်အီၣ်သးဝဲဒၣ်ထံကဲ, ယကွၢ်ဒိရၣ်န့ၣ်, ပှၤလဲၤလဲၤအံၤထီၣ်က့ၤ, လၢဝဲန့ၣ်တအိၣ်ဘၣ်, လီၤဂာ်အိၣ်မူအိၣ်ဒံးမ့ၢ်ခံဘိန့ၣ်, ခန့ၣ် မ့ၢ်လၢထံသက့ၢ်ကမုာ်န့ၣ် မ့ၢ်ဆါမုၢ်ကၢကဲလီၤ, သက့ၢ်ကမုာ်န့ၣ်, တၢ်ကဲန့ၣ်ဘၣ်ဒီးကသံတဂၤန့ၣ်, အကဲနၤတမ့ၢ်တထံၣ်ကမ့ၢ်လီၤ, အလံၤဘီဘီ, ကီၢ်ဒဲးယၤလီၤ, အလံၤဘၣ်သ့ၣ်မ့ၢ်သၢဘ့ၣ်, ဘ့ၣ်သး, အိၣ်ကဲယၤ, မ့ၢ်နၤဃ့မ့ၢ်တကမၤထံကဲဒိမ့ၢ်နၤ, အဘီဒီး, အကဲလီၤတမံၤမံၤ, တမံၤမံၤဝဲဆံး, တခီဖျဲးလဲၣ်လဲၣ်, နၤသးကီၢ်ဃ့, အဝဲကိးလၢယဲလၢ, ကိးလၢယဲလၢ, အကိးလၢယဲ, နီၢ်အဲၣ်အီၤ, သးမၤ, မၤနီၢ်အဲၣ်, မ့ၢ်ယၤကိးလၢကၠီလံ, ပှၤဒဲးဝဲဒဲးလၢ, မံၤဒဲးက့လဲၣ်, ကနၣ်မ့ၢ်ကၠီအံၤ, ကမံၤဒဲးယါမံၤက့ နကဒီးသူတယါလၢတဘၣ်, တၢ်ဘိ, အကနၣ်တၢ်ဘိ, အဝဲလိၤလိၤ, အသးလီၤနၤတထံၣ်ဘၣ်ဖိလၢာ်, ကနၣ်ကွဲနီၢ်အဲၣ်, ဒီးမ့ၢ်မ့ၢ်တမံၤမံၤ, တၢ်အဲၣ်မူဘၣ်ဒီးန့ၣ်, အတၢ်အဲၣ်တဂ့ၤအဲၣ်တက့ၢ်န့ၣ်, နကဘိလီၤန့ၣ်ကွၢ်လၢ်, အတုၤလီၤသံ အီၣ်လီၤသံ, ဝဲအထံၣ်ဘၣ်မုၢ်ကတဲန့ၣ် ထွဲလၢဟဲဝဲယၤန့ၣ်, နမ့ၢ်ကဟဲဝဲယၤန့ၣ် ယၤတမ့ၢ်လၢ, ဒဲဝဲယၤ, တၢ်ပိာ်မုၣ်ဂၤန့ၣ် အထံၣ်တၢ်တဲတၢ်ဟဲဝဲယၤ, ယၤနဝဲနကစၢ်န့ၣ်, နဝဲနကစၢ်န့ၣ်, ယၤန့ၣ်, နယၤန့ၣ်, ယၤန့ၣ်, ယၤဒီး ဒဲဝဲယၤ, မ့ၢ်တဲလဲၤဝဲအီၤ, လဲၤဝဲအီၤဒၣ်ဝဲ, မ့ၢ်လဲၤဝဲအီၤဒၣ်လီၤ, ဒီးအထံၣ်တၢ်ကျိၤကျိၤတဲဒၣ်ဟဲဝဲယၤန့ၣ်, ဟဲဝဲယၤန့ၣ်, ဟဲဝဲယၤမ့ၢ် ပဒ့ကျီဖျါတဂ့ၤနီၢ်ကဲ, နတဲဆိန့ၣ် ယသကွၢ်ကဒ်လဲၣ် ကဲလီၤယဲ, အီၤလၢၤဝဲလဲၤစ့ၢ်ကီးယီၤ, တဲဆၣ်န့ၣ်အီၤလၢၤဝဲလဲၤစ့ၢ်ကီး, ဘၣ်ဆၣ်န့ၣ်န့ၣ်, နီၢ်တၢ်န့ၣ်ဟဲက့ၤပာ်ယလၢ ဘီဆဲပူၤနီၤ, ဘၣ်ဒုး, နဲဘၣ်ဃ့လီၤတၢ်အံၤမဲခိၣ်နီၤ, နဲထွဲန့ၣ်တၢ်တဃးဒၢ, ကၠီၤဖါ, ကၠီၤဖါဘၣ်လဲၤစ့ၢ်ကီးတၢ်, တၢ်ဝဲဒၣ်ခီၣ်ထံးဂ့ၤ, မဲဆိဒီး, ဒ်ဝဲ, မ့ၢ်န့ၣ်က့ၤ, မဲဆိဖါလံခိၣ်ဒီး, မဲဆိကၠီၤဖါဝဲဒၣ်ဝံၤဒီး, ဒီးပှၤမိၢ်ထူ မ့ၢ်တအိၣ်ဝဲဒီးဃုအီၣ်ထီၣ်ဝဲ, မ့ၢ်တၢ်မ့ၢ်အိၣ်ဝဲဒီးပာ်တ့ၢ်တဒါထီတဒါထီ, အီၣ်စ့မးမးဒံးဘိချိၣ်, ခံပူၤဟိဟိ, နထွဲထီၣ်က့ၤန့ၣ်, နပၢ်န့ၣ်, ထုးန့ၢ်အီၤတၢ်ကၢၢ်ရၢ်ဒိၣ် ပတဲ, ပတဲလီၤ, ကၠီတဂ့ၤ. တညၣ်ဃ့လဲလဲလီၤအံၤန့ၣ်, ထီမံၤလံာ်ဘီ, ဘျီထိၣ်, လံာ်ပျၢ်သ့, လံာ်ပျၢ်သ့ခးဒီဒူၣ်လီၤ, ပှၤလၢ, လၢန့ၣ်, နမ့ၢ်ဟံးနမါ, နဟံးနမါန့ၣ် နဟးခးက့ၤအီၤန့ၣ်, နဖိမုၣ်ဖိခွါဂ့ၤအီၤဝါ, နၢ်ဟူဧါ, နတိၤတသ့န့ၣ်က့ၤ နမၤတၢ်ခံမ့ၢ်တသ့န့ၣ် နဖိမုၣ်န့ၣ်ဘၣ်လံ, နၢ်ဟူဧါ. လံာ်ဘီလဲလဲလီၤအံၤ လံာ်ဘီဆီမံၤ, ဘှံးပှၢ်န့ၣ်, ဆီမံၤ, ဆီမံၤဖးပှၢ်ဂၤ လၢအကနၣ်စ့ၢ်န့ၣ် သုးယဲၢ်ခိၣ် န့ၣ်လၢဖုကျီၢ်ပူၤနာ်က့န့ၣ်အိၣ်ဒံးန့ၣ်, နကွၢ်အံၤ ဖုကျီၢ်ပူၤန့ၣ်အိၣ်ဒံး, ဖုကျီၢ်ပူၤ လၢကံလၢ်န့ၣ် နကွၢ်န့ၣ်, တၢ်ညၣ်ဃ့လၢလဲသးမလဲၣ်, အန့ၣ်မ့ၢ်ဆှၢလၢ, ပဆှၢဒုးအီၤပညါလၢကီၢ်ချၢအံၤ တၢ်ညၣ်ဃ့လၢအံၤ, ဆှၢလၢကီၢ်ချၢန့ၣ် ဘၣ်ဆှၢမူနီၤ ဆှၢတမူနီၤတပ့ၤအီၤ, ယန့ၣ်တၢ်ဘျုးစံးဆၢဂ့ၤ, see you, bye bye, may God bless you all the way, my families. ကၠီလီၤဖိ, ကၠီလီၤဖိ, အံၤန့ၣ်ကၠီလီၤဖိ. ဖုသရၣ်ဒိၣ် နလဲၤဃုအီၣ်ဘဲခး နယိၤထူထူအံၤန့ၣ် နဖီၣ်ဘဲခးတချုးဘၣ်. ပှၤစံကွံဒဲကလါမဲာ်ပ့ၤအံၤန့ၣ် ကနၣ်အိၣ်ထိၣ် ကနၣ်အိၣ်ထိၣ်. ဝါ, ဆူတၢ်ပူၤလၢကွၢ်လီၤ တၢ်ကးအိၣ်မ့ၢ်နၤ, ထိၣ်ကးလဲလဲ, လၢတဲာ်ဝါပူၤန့ၣ် ထိၣ်အဆီမံၤအလံာ်ဘီဒီဒူၣ်. Cause she got a bad little waist, and we tearing down this place. Off the liquor that we chase, got some egos to the face. Baby, I don't need no space, coming closer for a taste.